ကဲ, ဂီၤန့ၣ်ဟါနၤလၢအဂ့ၤ, ကိးဂၤဒဲးသမူသကိးသ့ၣ်, တဟါညါပဒုးသ့ၣ်ညါသုတၢ်ကစီၣ်လၢအမုာ်လီၤ. ဆၢမုၢ်လၢ်လၢပုၢ်ဝဲၢ်သ့ၣ်တဖၣ်, ပုၢ်ဝဲၢ်နီၢ်ကၠီသ့ၣ်တဖၣ် ကဟ့ၣ်ဂံၢ်ဘါလိာ်သးလၢပယီၤကျိာ်ဒီးပှၤကွဲးဃာ်လံ. နာ်က့န့ၣ် အဝဲ ယကတဲက့ၤလၢကညီကျိာ်, ကညီလၢဟ့ၣ်ဂံၢ်ဘါကညီကျိာ်, ကညီဖိလၢဟ့ၣ်ဂံၢ်ဘါကညီဖိသ့ၣ်တဖၣ်န့ၣ်လီၤ. အဝဲတၢ်ဂ့ၢ်လၢယကတဲအီၤတၢတခါန့ၣ် ဖဲသုးက့ခံဟီၣ်ကဝီၤန့ၣ် အဝဲပယီၤသံဝဲဒၣ် 30 ဂၤ, ဒီး ပှၤမၤန့ၢ်တၢ်စုကဝဲၤအကျိနွံခိၣ်န့ၣ်လီၤ. အဝဲန့ၣ်တၢတခါ, ဒီးအဝဲန့ၣ် ခံခါတခါနီၤ, အဝဲခံခါတခါန့ၣ် တၢ်မနုၤလဲၣ်ဆိုတော့ အဝဲခံခါတခါန့ၣ် အဝဲ ဆီမြို့နယ် မ့ၢ်နီၤ, အဝဲပယီၤအသုး မ့ၢ်အီၤလဲၣ်အပှၤန့ၣ်ဒီး အဝဲသံဝဲဒၣ် 28 ဂၤ, တၢ်ဒုးကဲထီၣ်ဒီးသံဝဲဒၣ် 28 ဂၤန့ၣ်လီၤ. အဝဲ ဆူမဲာ်ညါတခါ, အဝဲဆူမဲာ်ညါတခါန့ၣ် တၢ်မနုၤလဲၣ်န့ၣ် ရှါ ဒီးအဝဲန့ၣ်ကယံာ်နံၣ် တၢ်ယံာ်မ့ၢ်နီၤ, အဝဲရှါ ဒီးအဝဲပကတဲလၢကယံာ်နံၣ် အဝဲ ပကတဲလဲၣ် အဝဲ ကယၤကီၢ် အဝဲန့ၣ်ကရံၣ်နံၣ်ကီၢ် ဒီးအဝဲယိၤဒိၣ်ကီၢ်စဲၣ် တၢ်ကဲထီၣ်အသးန့ၣ်လီၤ. အဝဲအဃိသတးန့ၣ်န့ၣ် တၢ်လၢယအဲၣ်ဒိးတဲဟီန့ၣ် အဝဲတၢတၢတခါန့ၣ် တၢ်မနုၤလဲၣ်ဆိုတော့ တၢ်တၢတၢတခါန့ၣ်မ့ၢ်ဝဲဒၣ် တနံၤညါအံၤ အဝဲန့ၣ်န့ၣ် တၢ်ကွဲးလီၤဝဲဒၣ်ဖဲ လါထီၣ်19 သီမ့ၢ်နီၤ, တနံၤညါအံၤအတီၢ်ပူၤလီၤ. အဃိသတးန့ၣ်န့ၣ် တၢ်ကဲထီၣ်အသးန့ၣ် တၢ်လီၢ်ဖဲလဲၣ်န့ၣ် တဲဝဲဒၣ်ဖဲယ့ၣ်ဒၣ်ရှ့ၣ်မ့ၢ်နီၤ, ယ့ၣ်ဒၣ်ရှ့ၣ်အသဝီ ဖဲတီဝါကပၤန့ၣ်မ့ၢ်နီၤ, တီဝါဆၢခိၣ်တစဲးဖိန့ၣ် အဝဲန့ၣ်န့ၣ် ဖဲပယီၤအသုး လၢအအၢသံလိာ်သံသ့ၣ်တဖၣ်န့ၣ် အဝဲဟဲက့ၤလီၤဝဲဒၣ်အဆၢကတီၢ် လဲၤလၢတၢ်မဲာ်ညါလဲၤ ဟဲထီၣ်လၢသုးက့ခံအမဲာ်လဲၤဖဲလဲၣ်ဖဲလဲၣ် ဟဲက့ၤလီၤအဆၢကတီၢ်န့ၣ်ဒီး ခီဖျိလၢအဝဲန့ၣ်န့ၣ် ပှၤယွဲအီၤဒီးပှၤခးအီၤအဃိသတးန့ၣ် သံဝဲဒၣ်30 ဘျဲၣ် ဒီးပှၤမၤန့ၢ်ဝဲဒၣ် အဝဲ ပကတဲလဲၣ်နီၤ ပှၤမၤန့ၢ်ဝဲဒၣ် အတၢ် စုကဝဲၤန့ၣ်နွံခိၣ်, ဒီးအဝဲန့ၣ် ပှၤမၤန့ၢ်စ့ၢ်ကီးဒၣ်ထူအစ့သ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်တခါန့ၣ် ကွဲးလီၤဝဲဒၣ်လၢ ခေတ်သစ် Media ပူၤမ့ၢ်နီၤ, အဝဲန့ၣ်တဲဝဲဒၣ်လဲၣ်န့ၣ် ဖဲပကိကီၢ်ဒိၣ်အပူၤ ယ့ၣ်ဒၣ်ရှ့ၣ်အသဝီပူၤန့ၣ်ဒီး အသဝီကပၤန့ၣ်ဒီး ဖဲလၢပယီၤသုးသ့ၣ်တဖၣ် ဟဲက့ၤလဲၤလၢတၢ်မဲာ်ညါ ဟဲက့ၤလီၤအဆၢကတီၢ်န့ၣ်ဒီး အဝဲတၢ်ဒုးကဲထီၣ်အသး ခီဖျိလၢသုးက့ခံအပှၤ ဒီးအဝဲန့ၣ် KNLA သုးက့ခံအပှၤ ဒီးအဝဲန့ၣ်န့ၣ် PDF သ့ၣ်တဖၣ်ပာ်ဖှိၣ်သးဒီးဒုးဝဲဒၣ် ဒီးတၢ်ဂ့ၢ်ဝဲန့ၣ်အဃိသတးန့ၣ် လၢအဝဲ ခေတ်သစ် Media ပူၤန့ၣ် ထုးဖျါထီၣ်ဝဲဒၣ် PDF သ့ၣ်တဖၣ်ထုးဖျါဝဲနီၤ, ဖဲအဝဲန့ၣ်န့ၣ် ခီပညီန့ၣ် ဖဲ February 16 သီ ဂီၤခီ 9 နၣ်ရံၣ်ဒီးမုၢ်ဃ့ၢ်လီၤ 1 နၣ်ရံၣ် အဆၢကတီၢ်န့ၣ် ဖဲအဝဲန့ၣ် ယ့ၣ်ဒၣ်ဆံးမ့ၢ်နီၤ, ဒီးအဝဲန့ၣ် ပကိ ယ့ၣ်ဒၣ်ဆံး ဒီးတီအူအဘၢၣ်စၢၤန့ၣ် အဝဲန့ၣ်န့ၣ် ပကတဲလဲၣ် PDF သုးလၢအမ့ၢ်ဝဲဒၣ် 3501 PDF သုးလၢ3501 တၢ်ခွဲးလ့ အသုးဒ့လွံၢ် အသုးဒ့ဃုသ့ၣ်တဖၣ် ပာ်ဖှိၣ်လိာ်အသး ဒီး KNLA အသုးသ့ၣ်တဖၣ် ဒီးတၢ်ဒုးကဲထီၣ်ဝဲဒၣ် ပယီၤန့ၣ်ဟဲထီၣ်ဝဲဒၣ်လၢအဝဲန့ၣ် လ့သိၣ်ယၤဒိၣ် မ့ၢ်ဟဲထီၣ်လၢသုးက့ခံလၢန့ၣ်ဘၣ်မ့ၢ်နီၤ, က့ၤလီၤဝဲဒၣ်အဆၢကတီၢ်န့ၣ် တၢ်ဒုးကဲထီၣ်ဝဲဒၣ် ပှၤဒုးအီၤ တၢ်ဒုးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်ဒီး ပယီၤန့ၣ်သံဝဲဒၣ် 30 ဘျဲၣ်ဒီး ပှၤမၤန့ၢ်ဝဲဒၣ် အကျိန့ၣ် နွံခိၣ်န့ၣ်လီၤ. ဒီးကျိနွံခိၣ်ဟီန့ၣ် တၢ်ကွဲးလီၤဒၣ်မံၤအသးလီၤတံၢ်လီၤဆဲးလီၤ. မ့ၢ်န့ၣ် အဝဲတဲဒၣ်လဲၣ်န့ၣ် MA3 န့ၣ် လွံၢ်ခိၣ်, MA11 န့ၣ် ခံခိၣ်, MA2 န့ၣ် တခိၣ်, ကျည်ဘောက် အဝဲန့ၣ်န့ၣ် ကျိဘီၣ်မ့ၢ်နီၤ ကျိအ magazine န့ၣ် 18 ဘ့ၣ်, ဒီးကျိဆၣ်အီၤန့ၣ် 250 ဒီး, ဒီး 60 မမ ခီပညီန့ၣ် 60 ဆၣ်အီၤန့ၣ် ခံဖျၢၣ်, ဒီးတၢ်အီၣ်တၢ်အီအဂုၤအဂၤစ့ၢ်ကီးန့ၣ် ပာ်ဃုာ်ဝဲဒၣ်န့ၣ်လီၤ. အဃိသတးန့ၣ်န့ၣ် မၤန့ၢ်စ့ၢ်ကီးဝဲဒၣ်ဒီးအဝဲန့ၣ် လက်ကောက် နကွ့ၢ် ဒ်သိး လက်ကောက် ဒ်သိး ပှၤစုဒ့ထံဖှံယါန့ၣ်မ့ၢ်နီၤ ခံကွ့ၢ် ဒီးအဝဲန့ၣ် ဖဲတဘိ, ဒီး လက်စွပ် စုဖျိးန့ၣ်တဘိ, ဒီး phone န့ၣ်သၢဖျၢၣ်, အဝဲန့ၣ်တၢ်မၤန့ၢ်အီၤဒီး အဝဲန့ၣ်န့ၣ် မ့မ့ၢ်စ့တခီန့ၣ် အဝဲန့ၣ်န့ၣ် တၢ်တသ့ၣ်ညါအီၤလီၤတံၢ်လီၤဆဲးဘၣ်ဒီး က့ၤကွဲးလီၤဝဲဒၣ်ဆူမဲာ်ညါတခါ, တဲဒၣ်ဖဲ အဝဲန့ၣ် February 7 သီ 8 သီ ဒီးတုၤလၢ12 သီဘၢၣ်စၢၤန့ၣ် အဝဲန့ၣ်န့ၣ် တၢ်ဒုးန့ၣ်ကဲထီၣ်ဝဲဒၣ်လၢ အဝဲန့ၣ်သုး အဝဲန့ၣ် KNLA အသုး ဒီး PDF သုးသ့ၣ်တဖၣ် လၢတၢ်လီၢ်လၢသုးက့ခံဟီၣ်ကဝီၤန့ၣ် ဒိၣ်ဒိၣ်မုၢ်မုၢ်န့ၣ်လီၤ. အဝဲန့ၣ်န့ၣ်မ့ၢ်စ့ၢ်ကီးတၢ်တခါလၢ တနံၤညါအံၤ အတၢ်ကစီၣ်လၢတၢ်ပာ်ဖျါပူၤန့ၣ်လီၤ. အဝဲဆူမဲာ်ညါခီတခါ, ဆူမဲာ်ညါခီတခါတၢ်မနုၤလဲၣ်န့ၣ် ဆူမဲာ်ညါခီအိၣ်ဒံးတခါမ့ၢ်နီၤ, ဆူမဲာ်ညါတခီတခါန့ၣ် တဲဒၣ်လဲာ် ယ့ၣ်မၠိန့ၣ် ယ့ၣ်မၠိန့ၣ်မ့ၢ်နီၤ, လၢယ့ၣ်အဝ့ၢ်ပူၤန့ၣ် ဖဲပယီၤခိးဝဲဒၣ်သုး အဝဲန့ၣ်ပယီၤခိးဝဲဒၣ်က့တက့ၢ်, ဒီးတိၢ်တိမိၣ်န့ၣ် တဲဒၣ်ပယီၤခိးဝဲဒၣ်က့တက့ၢ်, ဒီးပှၤကညီနုာ်လီၤ အဝဲန့ၣ်န့ၣ် PDF သ့ၣ်တဖၣ်နုာ်လီၤဒုးအီၤ PDF သ့ၣ်တဖၣ်နုာ်လီၤဒုးအီၤဒီးသံဝဲဒၣ် ပှၤ 15 ဂၤန့ၣ်လီၤ. အဝဲန့ၣ်ဒုးအိၣ်ဒီးတၢ်ဂီၤမူ ဘၣ်ဆၣ်နာ်ပတပာ်ဖျါလီၤဘၣ်. အဃိသတးန့ၣ်န့ၣ် မိၢ်ပံၤနဲၣ်ပူၤ ယ့ၣ်မၠိန့ၣ် အဝဲန့ၣ်န့ၣ် အတိၢ်မဲာ်ခံန့ၣ် တၢ်ဒုးကဲထီၣ်ဝဲဒၣ် လၢအဝဲန့ၣ် ခီဖျိလၢအိၣ်ခိးတိၢ်ဒီးစ့ဆ့ဝဲဒၣ် ထံဖိကီၢ်ဖိကမျၢၢ်သ့ၣ်တဖၣ် အဆၢကတီၢ်န့ၣ် အဝဲပှၤနုာ်လီၤဒုးအီၤဖဲ 19 သီ ဂီၤခီ 7 နၣ်ရံၣ် အဆၢကတီၢ် တၢ်ဒုးန့ၣ်ကတံာ်တာ်ဒီး 15 မံးနံး အဃိသတးန့ၣ်န့ၣ် ပယီၤအသုးဒီးကပာ်ဖှိၣ်ဒီးပၢၤကီၢ်မ့ၢ်တၢ်မနုၤန့ၣ် သံဝဲဒၣ်ပှၤ 15 ဂၤန့ၣ်လီၤ. ဒီးအဝဲန့ၣ်န့ၣ် တဲဝဲဒၣ်လၢပှၤကွဲးဒၣ်တဂၤန့ၣ် ဖဲနုာ်လီၤဒုးဝဲဒၣ်အဆၢကတီၢ်န့ၣ် ပယီၤန့ၣ် သံဝဲဒၣ်ထံၣ်ဝဲန့ၣ်အစိၣ်န့ၣ် 15 ဂၤ, ဒီး မ့မ့ၢ်လၢအဝဲန့ၣ်န့ၣ် အဝဲန့ၣ်ပကတဲလဲၣ် လၢအဝဲန့ၣ် PDF လၢနုာ်လီၤဒုးတၢ် ဒီးပာ်ဖှိၣ်လိာ်သးဒီးသုးပာ်ဖှိၣ်သ့ၣ်တဖၣ်န့ၣ် ဘၣ်ဒိဝဲဒၣ်သၢဂၤန့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်တခါလၢအပာ်ဖျါန့ၣ်လီၤ. အဝဲန့ၣ်ဆူမဲာ်ညါတခါန့ၣ် ဒ်လဲၣ်န့ၣ် ဆူမဲာ်ညါတခါန့ၣ် ကွဲးဝဲဒၣ်လၢအဝဲန့ၣ်န့ၣ် ဆီမၠိန့ၣ် ဆီမၠိန့ၣ် အဝဲန့ၣ်န့ၣ် အဝဲပယီၤအသုးကျိၤဖဲဆီမၠိန့ၣ်မ့ၢ် ဆီအကီၢ်ဆၣ်ပူၤန့ၣ် အဝဲပယီၤသုးကျိၤသ့ၣ်တဖၣ်န့ၣ် ထိဝဲဒၣ်သုးကျိၤန့ၣ်မၤမၤလီၤ ထီၣ်လီၤထီၣ်လီၤဆ့နီၤန့ၣ် တၢ်ဒုးကဲထီၣ်ဝဲဒၣ်ဒီးအဝဲန့ၣ်န့ၣ် ပယီၤသုးန့ၣ်သံဝဲဒၣ် 25 ဂၤန့ၣ်လီၤ. ဒီးတၢ်ဝဲန့ၣ် တၢ်ဂ့ၢ်တၢ်ကျိၤဝဲန့ၣ် တၢ်ပာ်ဖျါဖဲတနံၤညါအံၤလီၤ. အဃိသတးန့ၣ် ဖဲတဲဒၣ်မကွ့ မကွ့တဲမ့ၢ်နီၤ မကွ့ကီၢ်ဒိၣ်အပူၤ ဆီမၠိန့ၣ်အပူၤန့ၣ် အဝဲန့ၣ်န့ၣ် ပကတဲလဲၣ် ပယီၤသ့ၣ်တဖၣ်န့ၣ် ထီၣ်ဒုးဝဲဒၣ် PDF ဟးလိာ်ဃုဝဲဒၣ် ဟးဃုဝဲဒၣ် အဆၢကတီၢ်န့ၣ် PDF သ့ၣ်တဖၣ်ခိးလီၤအခိၣ်လၢဘၣ်ဘၣ်ဒီး အတၢ်ခးအီၤန့ၣ် သံဝဲဒၣ် 25 ဂၤ, ဒီးအဘၣ်ဒိဘၣ်ထံးန့ၣ် အိၣ်ဒၣ်နီၤ တၢ်ဂ့ၢ်တၢ်ကျိၤဝဲန့ၣ် တၢ်သ့ၣ်ညါဘၣ်လၢ PDF သ့ၣ်တဖၣ်ထုးဖျါထီၣ်န့ၣ်လီၤ. ဖဲအဝဲန့ၣ် လါ February 16 သီနံၤ ဂီၤခီ 8 နၣ်ရံၣ် 53 မံးနံးအဆၢကတီၢ်န့ၣ်ဒီး တၢ်လီၢ်ဖဲအမ့ၢ်ဝဲဒၣ်လၢ ကၠီထူ မၠီတၢ်စခါမ့ၢ်နီၤ မၠီတၢ်မးစံးကါ အဝဲန့ၣ်န့ၣ် ဟဲဝဲဒၣ်လၢ ကါမ့ၢ်နီၤ ကါန့ၣ်ခံခိၣ် ကါန့ၣ်ခံခိၣ် ဟဲလီၤဝဲဒၣ် ဒီးပှၤနီၣ်ဂံၢ်နီၣ်ဒွးန့ၣ် ကအိၣ်ဝဲဒၣ်ပှၤ 108 ဂၤ, ဒီးအသုးရ့ၣ်နီၣ်ဂံၢ်န့ၣ်မ့ၢ်ဒၣ် ခလရ 2 ခိၣ်လ့ 274 ခီၣ်ချ့သုးရ့ၣ်, အဝဲဖဲဟဲလီၤဝဲဒၣ်လၢသဝီပူၤ ပကတဲလဲၣ် အဝဲန့ၣ်ကိးဝဲဒၣ်လၢ ဂၣ်ခီၣ်ခယဲၢ်မ့ၢ်နီၤ ဂၣ်ခီၣ်ခယဲၢ်န့ၣ် တၢ်ယဲၢ်မးကိၣ်မ့ၢ်နီၤ အဝဲန့ၣ်န့ၣ် ခီပညီန့ၣ် ဟဲလီၤဝဲဒၣ်လၢ PDF တၢ်ယဲၢ်မးကိၣ် ခီပညီန့ၣ် သုးရ့ၣ်ခွံမ့ၢ်နီၤ PDF သုးရ့ၣ်ခွံအပူၤန့ၣ် ဟဲလီၤဝဲဒၣ်ဒီးအဝဲန့ၣ်န့ၣ် ပှၤဆီလီၤဃာ်ဝဲဒၣ်ဒ်သိးအဝဲန့ၣ် ချံမဲ ချံဘိသ့ၣ်တဖၣ် 45 ဖျၢၣ်, အဃိသတးန့ၣ် ပိာ်ထီၣ်တဘျီဃီန့ၣ် အဝဲန့ၣ်န့ၣ် သံဝဲဒၣ်ဖဲန့ၣ်န့ၣ် အဂၤ 10, သံဝဲဒၣ်အဂၤ 10, ဒီးလၢဟါခီ 4 နၣ်ရံၣ်ဒီးတုၤလၢ 4 နၣ်ရံၣ် ဒီးတုၤလၢ 6 နၣ်ရံၣ်အဘၢၣ်စၢၤန့ၣ် တၢ်ဒုးကဲထီၣ်စ့ၢ်ကီးဝဲဒၣ်, ဒီးအဝဲန့ၣ်န့ၣ် ပှၤယွဲစ့ၢ်ကီးလၢ ဘူ ဒီးသံစ့ၢ်ကီးဝဲဒၣ်ဖဲန့ၣ် တဂၤ, ဒီးဘၣ်ဒိဘၣ်ထံးဝဲဒၣ် လွံၢ်ဂၤဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးတနံၤညါအံၤန့ၣ် အဝဲတဲဝဲဒၣ်ဖဲ မဟါကိၣ်တနံၤမ့ၢ်နီၤ အဝဲန့ၣ် ဖဲ 18 သီနံၤ မုၢ်ဃ့ၢ်လီၤ 12 နၣ်ရံၣ် 41 မံးနံးအဆၢကတီၢ်န့ၣ် ပယီၤအသုး မီၤစိရိၤသ့ၣ်တဖၣ်န့ၣ် အပိာ်လီၤလိာ်အခံဒီး ဖၠူၣ်စီထံအဖှဲး ဒ်သိးလိၣ်မဲာ်တၢ်သမံသ့ၣ်တဖၣ် လဲၤတိလိာ်ကဒီးအသးဒီး အဝဲန့ၣ်န့ၣ် PDF သ့ၣ်တဖၣ် ဒီးအတၢ် ယွဲအီၤဒီးမ့ၣ်ပိၢ်အဖျၢၣ် 10, ဒီးသံဝဲဒၣ်ဃုဂၤ, ဒီးဘၣ်ဒိဝဲဒၣ်လွံၢ်ဂၤန့ၣ်လီၤ. လၢတၢ်ဂ့ၢ်အဃိသတးန့ၣ် ပထံၣ်ဘၣ်လၢ တၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် အိၣ်ဝဲဒၣ်ဒိၣ်ဒိၣ်မုၢ်မုၢ်လီၤ. ပယီၤန့ၣ် ဖဲမဟါကိၣ်အပူၤဝံၤ ခီပညီန့ၣ် စးထီၣ်လၢ မ့ၢ်ယဲၢ်နံၤ မ့ၢ်ဃုနံၤ စးထီၣ်လၢနံၤဒီးတုၤလၢခဲအံၤန့ၣ် ပယီၤန့ၣ်သံဒီဒီထဲလီၤမ့ၢ်နီၤ. အဝဲန့ၣ်န့ၣ်မ့ၢ်စ့ၢ်ကီးတၢ်တခါလၢ အအိၣ်ဒီးတၢ်ဂီၤတၢ်ဖီၣ်လီၤတံၢ်လီၤဆဲး ဒီး PDF ထုးထီၣ်ဖျါထီၣ်ဝဲ ဒီးအိၣ်ဝဲဒၣ်လၢအဝဲန့ၣ်န့ၣ် ပကတဲလၢ ခေတ်သစ် Media အပူၤ တၢ်ကစီၣ်ဖးဒိၣ်အပူၤတနံၤ အဃိသတးန့ၣ် ယဟံးန့ၢ်ဝဲဒၣ် ဖဲန့ၣ်န့ၣ်လီၤ. ဒီးဆူမဲာ်ညါခီလီၢ်ခံကတၢၢ်တခါ မ့ၢ်ဝဲဒၣ်တၢ်မနုၤလဲၣ်န့ၣ် အဝဲန့ၣ်န့ၣ် ရှါ အဝဲန့ၣ်န့ၣ် လၢယိၤဒိၣ်ကီၢ်စဲၣ် ဒီးကရံၣ်နံၣ်ကီၢ်စဲၣ်အဘၢၣ်စၢၤ ပယီၤသုးသ့ၣ်တဖၣ်န့ၣ် အဲၣ်ကဆှၢဝဲဒၣ်တၢ်အီၣ်တၢ်အီ အဃိသတးန့ၣ် ကျဲးစၢးဝဲဒၣ်အဆၢကတီၢ်န့ၣ်ဒီး အဝဲန့ၣ်န့ၣ် ဟဲဝဲဒၣ်လၢကျဲအခါန့ၣ် ဖဲလၢအထိသုးကျိၤအဆၢကတီၢ်န့ၣ် ပှၤမၤအီၤဒီးမ့ၣ်ပိၢ် ပှၤခးဃုာ်ဒၣ်ကစၢ် အဃိသတးန့ၣ်န့ၣ် သံဝဲဒၣ်သုးခိၣ်တဂၤ ဒီးအဝဲန့ၣ်န့ၣ် ပယီၤအသုးန့ၣ် သံဝဲဒၣ် ခီပညီန့ၣ် အသုးခိၣ်ပာ်တဂၤ ဒီးအပှၤစ့ၢ်ကီးန့ၣ် ခီပညီသံဝဲ sorry အပှၤန့ၣ်သံဝဲ 24 ဂၤ ဒီးပှၤဖီၣ်မူဒ်နီၢ်န့ၣ်န့ၢ်ဝဲဒၣ်အဘိၣ်ကၠံတဂၤ ဒီးအပှၤန့ၣ်ယဲၢ်ဂၤန့ၣ်လီၤ. အဝဲန့ၣ် တၢ်ကစီၣ်အါန့ၣ် ဟးထီၣ်ဝဲဒၣ်ဖဲတနံၤညါလီၤ. ဖဲအဝဲတဲဒၣ်လဲၣ်န့ၣ် ရှမ်းပြည်နယ် တောင်ပိုင်း မ့ၢ်နီၤ အဝဲန့ၣ် ရှမ်းပြည်နယ် ကလံၤထံး မ့ၢ်နီၤ အဝဲဖဲအဘူးလိာ်ဒီးကရံၣ်နံၣ်ကီၢ်ဆၢန့ၣ် ဒီးပယီၤသုးသ့ၣ်တဖၣ်န့ၣ် ဟဲဆှၢဝဲဒၣ်တၢ်အီၣ်အဆၢကတီၢ်န့ၣ် ပှၤနုာ်လီၤခးအီၤ ပှၤယွဲအီၤ ဒီး PDF ပာ်ဖှိၣ်ဒီး KA အမ့ၢ် ပကတဲလိာ်ကၢ PDF န့ၣ်ကပာ်အီၤလီၤ. ဒီးအဝဲန့ၣ်န့ၣ် ပယီၤသုးန့ၣ်သံဝဲဒၣ် 14 ဂၤ ဒီးဖီၣ်န့ၢ် ဘီန့ၣ် ဖီၣ်န့ၢ်ဝဲဒၣ်အီၤ ခီပညီန့ၣ် သံဝဲဒၣ် 14 ဂၤ ဒီးအဝဲန့ၣ်န့ၣ် ဖီၣ်န့ၢ်ဝဲဒၣ်သုးခိၣ်တဂၤ ဒီးဖီၣ်န့ၢ်ဝဲဒၣ်အပှၤယဲၢ်ဂၤန့ၣ်လီၤ. ဒီးတၢ်စုကဝဲၤသ့ၣ်တဖၣ်န့ၣ် မၤန့ၢ်ဝဲဒၣ် တၢ်စုကဝဲၤန့ၣ် ခိၣ် 10 ဒီးမၤန့ၢ်စ့ၢ်ကီးဝဲဒၣ်ဒီး အဝဲန့ၣ် ပကတဲလဲၣ်န့ၣ် တၢ်ဂုၤတၢ်ဂၤ တၢ်အီၣ်တၢ်အီသ့ၣ်တဖၣ်န့ၣ်အိၣ်စ့ၢ်ကီးလီၤလီၤ. အဝဲအံၤတၢ်ကစီၣ်တခါန့ၣ်မ့ၢ်ဝဲဒၣ် ကရင်နီစစ် အဝဲန့ၣ်မ့ၢ်ဝဲဒၣ် KNPP အလီၢ်ခၢၣ်သးထုးထီၣ်ပာ်ဖျါဝဲဒၣ်လံဒ်န့ၣ်လီၤ. အဃိသတးန့ၣ် ဆူ ဘီန့ၣ်တဲဒၣ်လဲၣ်န့ၣ် ဘၣ်ဒီးဖဲအဝဲန့ၣ်န့ၣ် အဝဲဖဲပှၤဖီၣ်န့ၢ်အကျါန့ၣ် အသုးခိၣ်တဂၤန့ၣ် မ့ၢ်ဝဲဒၣ်အတၢ်ခွဲမူမ့ၢ်နီၤ သုးဒ့ခိၣ် အဝဲန့ၣ်န့ၣ် ပှၤခဲအံၤဒ်ပှၤသံကွၢ်အီၤ သံကွၢ်သံဒိးအဖၢမုၢ်လီၤမ့ၢ်နီၤ. ဖဲလါထီၣ်ဝဲဒၣ် 19 သီ တနံၤညါအံၤ ဂီၤခီနၣ်ရံၣ် 10 ဒီးမံးနံး 30 အဆၢကတီၢ်န့ၣ် ဒီးတုၤလၢ 11 နၣ်ရံၣ်အဆၢကတီၢ်န့ၣ် အဝဲ KA မ့ၢ်နီၤ ကရင်နီ Army ကရင်နီ Army မ့ၢ်နီၤ အဝဲ Commando အဝဲန့ၣ်န့ၣ် အတၢ်သိၣ်လိလီၤဆီသ့ၣ်တဖၣ်ပာ်ဖှိၣ်ထီၣ်လိာ်အသး ဒီးအဝဲန့ၣ်န့ၣ်မ့ၢ်ဒၣ် အခီပညီန့ၣ် သုးရ့ၣ်တၢမ့ၢ်နီၤ ဒီးအဝဲပာ်ဖှိၣ်ထီၣ်လိာ်အသး ဒီးသုးရ့ၣ်ယဲၢ်လၢ KNDF န့ၣ် သုးရ့ၣ်ယဲၢ် ဒီးနုာ်လီၤဒုးဝဲဒၣ်တၢ်လီၢ်တတီၤ ခီဖျိလၢပယီၤဆှၢဝဲဒၣ်တၢ်အီၣ်လီၤန့ၣ်န့ၣ် ပယီၤဆှၢတၢ်အီၣ်န့ၣ် အဝဲန့ၣ် ခးတူၢ်လိာ်ဝဲဒၣ်အသးဒီး ခလရ မ့ၢ်နီၤ ခြေလျင်တပ်ရင်း ခီၣ်ထံးသုးရ့ၣ် အဝဲန့ၣ်န့ၣ် 54 အဒီးအပှၤဟီန့ၣ် ပယီၤသုးအပှၤန့ၣ် ကအိၣ်ဝဲဒၣ် ဖဲပှၤဂၤ 30 လီၤ. တၢ်နုာ်လီၤဒုးဝဲတီၤန့ၣ် တၢ်ခွဲမူတဂၤဒီး အဝဲန့ၣ်န့ၣ် အပှၤစ့ၢ်ကီးအဂုၤအဂၤန့ၣ် ပာ်ဝဲဒၣ်န့ၣ်လီၤ. အဃိသတးန့ၣ်န့ၣ် တၢ်တခါအံၤန့ၣ်မ့ၢ်ဝဲဒၣ်တၢ်တခါလၢ ကရံၣ်နံၣ်သ့ၣ်တဖၣ်ကွဲးဝဲ ဒီးအဝဲန့ၣ်အိၣ်စ့ၢ်ကီးဒီးတၢ်ဂီၤတၢ်ဖီၣ် အိၣ်စ့ၢ်ကီးဒီးတၢ်ဃါအီၤန့ၣ်လီၤ. တၢ်လၢတဟါညါဟီဒီး တၢ်လၢယအဲၣ်ဒိးတဲန့ၢ်သု တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်အိၣ်လံ. ဘၣ်ဆၣ်နာ်မ့ၢ်ဒၣ်လၢအအိၣ်လၢပယီၤကျိာ် အဃိသတးဒီး ယက့ၤတဲလၢပှၤကညီကျိာ်နီၤ. မ်သုအိၣ်မုာ်ဆိးပၢၤ သုအိၣ်ဆူၣ်အိၣ်ချ့ ကိးဂၤဒဲးန့ၣ် မ့ၢ်ဝဲဒၣ်ယတၢ်မုၢ်လၢ် ဒီးတၢ်ဆၢဂ့ၤဆၢဝါလီၤ. တၢ်ဘျုး.